ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၢ်သရၣ်သမါ တနံၤညါအံၤ လါအီကူး 18 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ တဲဘၣ်တၢ်ကစီၣ်လၢမၠၣ်ဝတံၤလီၢ်ကဝီၤ လၢခၣ်တီၤနီၤ ဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ်ဖဲတနံၤညါအံၤ သၢဘျီနီၤ. ဒီးဒုၣ်ဒါသုးမီၤစိရိၤအသုးလၢအတၢ်သံလၢတၢ်ဒုးပူၤသ့ၣ်တဖၣ်န့ၣ် အကၠိၣ်န့ၣ် အိၣ်တီၢ်သ့ၣ်တဖၣ်န့ၣ် တၢ်တဟဲဟံးထၢဂ့ၤဘၣ်နီၤ. တၢ်ကအိၣ်တကျီၢ်တကျီၢ်တကျီၢ်ဒီး ထီၣ်ပိာ် နၢအူနၢပိာ်မးနီၤ. တၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ် မ့ၢ်ဝဲဒၣ်လၢ မၠၣ်ဝတံၤလီၢ်ကဝီၤနီၤ ဖဲလၢခၣ်တီၤလီၢ်ကဝီၤန့ၣ်လီၤနီၤ. အဝဲဒၣ်လၢ casino လီၢ်ကျဲသ့ၣ်တဖၣ်န့ၣ် တဲဝဲဒၣ် အဝဲဒၣ် casino တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲအူတရံးသးထီဘိလီၤနီၤ. အဝဲတၢ်ဒုးကဲထီၣ်ကဲထီၣ်ဘၣ်ဆၣ်နာ်က့န့ၣ် အဝဲသ့ၣ်န့ၣ် အဝဲဒၣ်အိၣ်တၢ်လီၢ်တၢ်ကျဲန့ၣ် မ့ၣ်အူကပြုၢ်ကပြီၤ ပှၤလဲၤလိာ်ကွဲအိၣ်ဝဲဒၣ်ထီဘိ တၢ်ကစီၣ်ပာ်ဖျါတခါနီၤ. တဲဝဲဒၣ်ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်အကိဘိနီၤ, တၢ်ပၢဆှၢကရူၢ်ကရၢဝဲဒၣ် ပသုးမုၢ်ဒိၣ်သ့ၣ်တဖၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအလဲၣ်ခၣ်တီၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤတနံၤညါအံၤ ကဘီယူၤဒုးသုးန့ၣ် ဟဲခးလီၤတၢ်တၢၤလီၤမ့ၣ်ပိၢ်အိၣ်ဝဲဒၣ်သၢဘျီန့ၣ် န့ၢ်ဝဲတၢ်ကစီၣ်လၢ ဝံခီၣ်ထံးသုးတၢ်ကစီၣ်အိၣ်န့ၣ်လီၤနီၤ. ဖဲလါအီကူး 18 သီဂီၤခီ လါအီကူး 18 သီ မုၢ်ဃ့ၢ်လီၤ 1 နၣ်ရံၣ်နီၤ, ဖဲ 1 နၣ်ရံၣ်အခိၣ်ဃၢၤန့ၣ် ဖဲတနံၤညါအံၤမးနီၤ, ဒုၣ်ဒါသုးမီၤစိရိၤအကဘီယူၤဒုးသုးန့ၣ် ဟဲထီၣ်ခးလီၤဝဲဒၣ်ဖဲလဲၣ်ခၣ်တီၤနီၤ, ဟဲခးလီၤဝဲတၢ်အိၣ်ဝဲသၢဘျီန့ၣ် တၢ်လီၤမ့ၣ်ပိၢ်နီၤ, ဒီးယူၤဆှၣ်တရံးကီးဝဲဒၣ်ဖဲန့ၣ်ဒီး ပထံၣ်ဝဲဒၣ်ဒီးသ့ၣ်ညါဘၣ်န့ၣ်လီၤနီၤ. တၢ်လီၢ်တၢ်ကျဲလၢခးဝဲဃီန့ၣ် တၢ်လီၢ်လီၤတံၢ်လီၤဆဲးဒီး ပတတဲဘၣ်နီၤ, ခီပညီဟဲခးလီၤန့ၣ် ခးဖဲလဲၣ်ခၣ်တီၤလီၢ်ကဝီၤန့ၣ်နီၤ, ဒီးဒုၣ်ဒါသုးမီၤစိရိၤအကဘီယူၤန့ၣ် ဟဲခးလီၤတၢ်ဝဲဒၣ်ဟးဆှၣ်တရံးကီးဝဲဒၣ်န့ၣ်နီၤ, ပသ့ၣ်ညါဝဲလၢဂံၢ်ခီၣ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤမ့ၢ် ခီပညီအဝဲဒၣ်လၢဒုးယၤရဲၣ်ကျဲၤတပၤန့ၣ် အတၢ်ရ့ဒိၣ်ကါဒိၣ်လီၤကဒီးဖဲလၢလဲၣ်ခၣ်တီၤ တၢ်မၤတဲာ်သုးကလၢၤတၢ်လီၢ်တတီၤအံၤနီၤ. ကန့ၣ်အဃိန့ၣ် ပဝဲဒၣ် KNLA ဒီး PDF ဖိသ့ၣ်တဖၣ်န့ၣ် သုးပာ်ဖှိၣ်သ့ၣ်တဖၣ်လဲၤနုာ်ဒီးနုာ်လီၤခးဒီးဖဲအပူၤကွံာ်လါယူၤလံအသီ 20 နီၤ ဂီၤခီန့ၣ်, ဒီးလၢ သ့န့ၢ်ဘၣ်ဝံၤတဘျီလီၢ်ခံန့ၣ် ဒုၣ်ဒါသုးမီၤစိရိၤ အသုးကလၢၤတၢ်လီၢ်တတီၤန့ၣ် ဒ်သိးကန့ၢ်က့ၤဝဲန့ၣ် ဟဲထီၣ်မၤတၢ်ထီၣ်ဒုးအိၣ်ဝဲဒၣ်, ဟဲခးထီၣ်ဒုး, ဟဲမၤတၢ်ထီၣ်ဒုးဆူၣ်ကလဲာ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လဲၣ်ခၣ်တီၤ သုးကလၢၤတၢ်လီၢ်အံၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ပှၤလဲၤထီၣ်ခီဖျိ ဟဲထီၣ်မၤတၢ်ထီၣ်ဒုးတခါန့ၣ် သံဝဲလၢ 15 ဂၤနီၤ ပှ့ၤနီၤ. တၢ်ကစီၣ်ပာ်လၢသံဝဲ 15 ဂၤနီၤ ဒီး သံဝဲ 15 ဂၤလၢန့ၣ် ပၣ်ဃုာ်ဒီးအသုးခိၣ်ဘိမူမးနီၤ, ဘိမူတဂၤဒီးဘိယံတဂၤ, ဒီးအသုးပှၤသုးဖိခဲလၢာ် 15 ဂၤအိၣ်ဒၣ်န့ၣ် သ့ၣ်ညါဘၣ်လံန့ၣ်လီၤနီၤ. လဲၣ်ခၣ်တီၤကစၢၢ်တၢ်ဒုးအံၤန့ၣ် ဒုၣ်ဒါသုးမီၤစိရိၤ အကၠိၣ်သ့ၣ်တဖၣ်န့ၣ်နီၤ ဟဲက့ၤထၢဝဲဒၣ် တဟဲက့ၤထၢဝဲဒၣ်အပှၤသံအကၠိၣ်ဘၣ်နီၤ, ဒီး အကၠိၣ်သ့ၣ်တဖၣ်န့ၣ် တၢ်လီၤ အိၣ်ဝဲဒၣ်တဂၤတဂၤတကျီၢ်တကျီၢ်မးနီၤ အကၠိၣ်န့ၣ်, ဒီး ထီၣ်ပူၤထီၣ်ပူၤလီၤနၢအုနၢပိာ် ဒီဒူၣ်ဒီထၢဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. အဖိအဂီၢ်န့ၣ် ဖိလီၤဝဲဒၣ်ဃီန့ၣ် အဂီၢ်န့ၣ် ဖိလီၤဝဲန့ၣ် ပှၤဃိးဂၤနီၤ, အဂီၢ်န့ၣ်ဃိးဂၤ, အဂီၢ်ဃိးန့ၣ် ယကွၢ်လၢဆ့ကၤတစဲးတဖီန့ၣ် ကမ့ၢ်ဝဲဒၣ် ပယီၤလဲၤလဲၤမးနီၤ, နီၢ်နီၢ်နီၢ်ပှၤတဲဝဲလၢတၢ်ကစီၣ်လၢအဝဲဒၣ် ကလံၤကျါဒီးပှၤ YouTube channel သ့ၣ်တဖၣ် ယကနၣ်န့ၣ် တဲဒၣ် ပှၤသံန့ၣ် မ့ၢ်ဝဲဒၣ်လၢ BGF ဖိဧါဒၣ်, နကွၢ်လီၤန့ၣ် အညၣ်ဝါ အညၣ်ဒီးပယီၤနီၢ်ကညၣ်ဝါအိၣ်မး, ကွၢ်လၢဘဲတစဲးဂီၤဒီး တမ့ၢ်ပယီၤဘၣ်နီၤ, တၢ် sorry တမ့ၢ်ပှၤကညီဘၣ် တမ့ၢ် BGF ဘၣ်, မ့ၢ် BGF ဃီန့ၣ် တစဲးဂီၤန့ၣ် အကထီလီၤဝဲဒၣ် ဒ်လဲၣ် ထီဝဲဒၣ်လၢဆၣ်ဂီၤနီၤ, နီၢ်တယၢ်ဂီၤဒီးဆၣ်ဂီၤမးနီၤ, အဝဲဒၣ်မ့မ့ၢ်လၢ ဘၣ်ဒူလၢအခိၣ်ဖျီၣ်န့ၣ် တပာ်ဘၣ် မ့မ့ၢ်လၢဝဲဒၣ် BGF န့ၣ်မးနီၤ, အဝဲဒၣ်ဆၣ်ဂီၤနီၤ တစဲးတဖျါမး လ့လ့မးနီၤ, လ့လ့နီၤ, တၢ်မၤလ့လ့ ခွံပျ့ဝဲၢ်ပျ့န့ၣ် တၢ်မၤလ့လ့မးနီၤ, တၢ်မၤသီသီန့ၣ် အတီယိမးနီၤ, တၢ်မၤန့ၢ်န့ၢ်န့ၣ် တီပျ့မၠၣ်ပျ့မး, အတၢ်စကဘီဃီန့ၣ် ယတိၢ်နီၣ်ဘၣ်တလၢ ယဘၣ်ကွဲးနီၣ်ဘၣ်မးနီၤ, အဝဲ အလ့ငါမးနီၤ ပှၤယုၢ်န့ၢ်အမံၤန့ၣ်, မ့ၢ်လၢတၢ်မၤလ့လ့န့ၣ် ခွံပျ့ဝဲၢ်ပျ့လီၤနီၤ, လၢညါပူၤတ့ၢ်ကွံာ်န့ၣ် တၢ်မၤလ့လ့န့ၣ် ဒ်သိးပသ့ၣ်ညါလၢ ဟဲထီၣ်ဝဲဒၣ်လၢမဲၢ်တဝီတၢ်ဒုးလၢညါခါန့ၣ် တၢ်မၤလ့လ့န့ၣ် မံၤဒိၣ်ရၣ်နီၤ, အဝဲန့ၣ်တၢ်မၤလ့လ့မး, ဖဲန့ၣ်ခါန့ၣ် တမ့ၢ်ခွံပျ့ဝဲၢ်ပျ့ဘၣ်န့ၣ် တၢ်မၤလ့လ့ဖဲန့ၣ်ခါန့ၣ်, တၢ်မၤလ့လ့ဖဲန့ၣ်ခါန့ၣ် သူရရွှေမန်းန့ၣ် အကဲဝဲဒၣ် ဒုတပ်ရင်းမှူး လီၤနီၤ, ဟဲထီၣ်သ့ဝဲဒၣ်ဝဲဒၣ်မဲၢ်တဝီတၢ်ဒုးန့ၣ် ထီၣ်သ့ဝဲဒၣ်, ထီၣ်သ့ဝဲမဲၢ်တဝီန့ၣ်န့ၣ် အဝဲကဲ ဒုတပ်ရင်းမှူး လၢခံလီၤန့ၣ် ခဲက့ၤလၢ သူရရွှေ ဗိုလ်ချုပ် လၢခံမးနီၤ, ဖဲန့ၣ်အစိၤခါန့ၣ်မးနီၤ, ဖဲန့ၣ်ဂၤဒီး မဲၢ်တဝီဒီး ဒ်သိးသ့ၣ်ညါအသိးနီၤ ပှၤတၢ်လီၤဖးကီဘၣ်ဆၣ်နာ်က့ဒီး အဝဲသ့ၣ်သူန့ၢ်အါဝဲဒၣ်ကျိဖးဒိၣ်မး, ခဲအံၤန့ၣ် ကျိဖးဒိၣ်န့ၣ် သူဖဲလဲၣ်သူနာ်က့ ပှၤတပျံၤလၢၤဘၣ်န့ၣ် ခးဝဲဒၣ်ထံၣ်ညါမးနီၤ လၢညါခီန့ၣ် လၢညါန့ၣ် ဒုၣ်ဒါသုးမီၤစိရိၤညါခးကျိဖးဒိၣ်သ့ၣ်တဖၣ်န့ၣ် အါတက့ၢ် အတၢ်ဘၣ်န့ၣ် ပှၤကညီ အသုးအကံၢ်စီန့ၣ်မ့ၢ်တဲနီၤ ကျိဖးဒိၣ်န့ၣ် ခဲသ့ၣ်တဖၣ်န့ၣ် ပှၤလၢအသီသ့ၣ်တဖၣ်န့ၣ် ဘၣ်ဒီးတၢ်ထံၣ်ညါမူဒိၣ်မးခးတၢ်န့ၣ် တၢ်တဘၣ်နီတစဲးထံဧါ, လဲၤခးတီၤန့ၣ် ဟဲခးဒီးကဘီယူၤန့ၣ် တၢၤလၢ မ့ၢ်ကဘီယူၤတဲတမံၤနီၤ တၢၤလၢယံၤန့ၣ် ခးဝဲတဘၣ်န့ၣ် လီၤတံၢ်လံ မ့ၢ်ကျိဖးဒိၣ်န့ၣ် မ့ၢ်သိလ့ညါန့ၣ် ပယီၤကျိဖးဒိၣ်န့ၣ် မ့ၢ်တဂၤလၢအကစၢ်ဟီၣ်ကဝီၤယမးနီၤ, ကျိဖးဒိၣ်န့ၣ် မ့ၢ်ဟးထီၣ်သၢဖျၢၣ်ဘျီန့ၣ် တပျံၤလၢလွံၢ်ဖျၢၣ်ဘၣ်နီၤ, မ့ၢ်တဘၣ်န့ၣ် ဘူးထီၣ်ဘူးလီၤလၢပအိၣ်တၢ်လၢ်နီၤ, အခးတၢ်န့ၣ် လၢညါန့ၣ် ခးဝဲန့ၣ် မ့ၢ်အနၢၤဟီၣ်ကဝီၤဂၤတဘၣ်ဘၣ်နီၤ, ခဲကျါန့ၣ် အနီၢ်နီၢ်ခဲအံၤန့ၣ် ပှၤခးကျိဖးဒိၣ်န့ၣ် မ့မ့ၢ်လၢပှၤဖျိတၢ်မၤလိမုၢ်နီၢ်န့ၣ် အတပျံၤနၢ်ကၠိကၠိဘၣ်နီၤ, ခဲဘျီဒီး ပှၤကွၢ်ဝဲ ပှၤ control ထံကီၢ်လၢ YouTube န့ၣ် နကွၢ် အဘၣ်စၢၤယံၤဒ်သိးဆဲးလဲၣ် နကွၢ်ယဖျါကၠီၣ်န့ၣ် နခးထီၣ်တၢ်န့ၣ် နစံၣ်ထံကီၢ် နကွၢ်ယဖျါမးနီၤ, ဒ်သိးလၢပှၤ technology ခဲအံၤမး မ့ၢ်တဲမးနီၤ, တၢ်မၤဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် ခဲန့ၣ်သုဝဲတအါဂၤတဲန့ၣ် တၢ်ကံၢ်စီရိဘၣ်နီၤ, ကျိဖးဒိၣ်န့ၣ် ခးတဘၣ်ဘၣ်, ဟဲထီၣ်လၢတၢ်ဒုးတၢ်ယၤန့ၣ် အကၠိဘူးဘၣ်န့ၣ် ဟဲထီၣ်တံၤ ဟဲထီၣ်နၢ်ကၠိတံၤန့ၣ် သံဒိၣ်ဒိၣ်ထဲလီၤနီၤ. ပဖိလီၤအဂီၢ်လၢ ယကွၢ်လီၤတံၢ်လီၤဆဲးလံနီၤ အဂီၢ်န့ၣ် ယတဖးလီၤဘၣ်မးနီၤ တၢ်ဂီၤန့ၣ် အဂီၢ်န့ၣ် အိၣ်ဒၣ်ဃီဒိၣ်ဒိၣ်ထဲနီၤ, ကအိၣ်ပှၤကညီဃိးဂၤနီၤ, ပှၤဃိးဂၤန့ၣ် ယကွၢ်ဆ့ကၤတစဲးန့ၣ် ကွၢ်လၢတစဲးမးနီၤ ဆ့ကၤဟီန့ၣ် တကးကွ့လံနီၤ ဒ်သိးသးပှၤကၤသ့ၣ်ကဝီၤ အဝဲဒၣ်တစဲးန့ၣ် ဘၣ်ဒူလၢ်န့ၣ် တၢ်မၤလ့လ့မးနီၤ, အဝဲဒၣ်ဒုၣ်ဒါသုးမီၤစိရိၤတၢ်မၤလွံၢ်လွံၢ် အသုးလဲၤလဲၤလီၤ, မ့ၢ် BGF န့ၣ်ပာ်နီၤဘၣ် BGF ဒ်လၢအပာ်လၢအပူၤတ့ၢ်ဒီးပာ်န့ၣ် အတဂီၤပတပာ်လီၤဘၣ်နီၤ, ပှၤမ့ၢ်ပာ်လီၤန့ၣ် ပှၤသးတမုာ်ညီန့ၣ် ပတပာ်လီၤဘၣ်နီၤ, ပှၤပာ်လီၤလၢပယီၤကီၢ်လဲၤလဲၤလီၤ, ဒ်သိးအကစၢ်ကထံၣ်ဘၣ်က့ၤဝဲမးနီၤ, အဝဲသ့ၣ်အခ့အပှၤမုၢ်မထံၣ်ဝဲဒၣ်သးကလီၤကံၣ်ဧါန့ၣ်, အဝဲန့ၣ် မ့ၢ်တၢ်ကစီၣ်လၢအမုာ်တခါလီၤနီၤ, ဒီးယကတဲဘၣ်တၢ်ကစီၣ်လၢပတဲဘၣ်ဃးလၢမ့ၢ်လၢ မ့ၢ်ဒ်လီၢ်ကဝီၤနီၤ ဘၣ်ဃးလၢအဝဲဒၣ် ဖဲလဲၤခးတီၤတၢ်ဒုးကဲထီၣ်ဘၣ်ဆၣ်န့ၣ် အဝဲသ့ၣ်န့ၣ် အိၣ် အဝဲဒၣ် casino တၢ်လီၢ်မးနီၤ မူဝဲသ့မးနီၤ, တၢ်ကစီၣ်ပာ်ဖျါယဲန့ၣ် ကတဲဘၣ်မူဘၣ်သရၣ်သမါန့ၣ်လီၤနီၤ. တၢ်ဒုးကဲထီၣ်လၢလဲၤခးတီၤဘၣ်ဆၣ်နီၤ, casino လၢအိၣ်တၢ်ခိၣ်တၢ်ဃၢၤဖဲန့ၣ်တဖၣ်လဲၤတရံးသးထီဘိနီၤ. စးထီၣ်ဖဲအပူၤကွံာ်လါယူၤလံအသီ 25 နံၤ လၢကညီကီၢ်စဲၣ်နီၤ မၠၣ်ဝတံၤဃိၣ်ဃၢၤ လဲၤခးတီၤန့ၣ်နီၤ တၢ်ဒုးကဲထီၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီးပယီၤသုးအဘၢၣ်စၢၤအိၣ်ဝဲဒၣ်ကိးမုၢ်နံၤဒဲးဘၣ်ဆၣ်နီၤ, မ့မ့ၢ် casino တၢ်တၤကျိၣ်တၤစ့လီၢ်လၢ အိၣ်တၢ်ခိၣ်တၢ်ဃၢၤဖဲန့ၣ်သ့ၣ်တဖၣ်န့ၣ်နီၤ လဲၤတရံးသးထီဘိလီၤအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. ခီဖျိခံခီခံကပၤတၢ်ဒုးကဲထီၣ်အဃိနီၤ လီၢ်ကဝီၤကမျၢၢ်လၢအိၣ်ဘူးတၢ်ခိၣ်တၢ်ဃၢၤဖဲန့ၣ်တဖၣ် ဃ့ထီၣ်ဝဲတနီၤဒီးနီၤ လၢမၠၣ်ဝတံၤကီၢ်ဆၣ် မဲာ်ထီသလ့ကရူၢ်နီၤ အ့ကၠ့မၠဲ မ့ၢ်လဲၣ်ပၣ် သဝီတကပၤန့ၣ်နီၤ တၢ်မၤတဲာ်ကွံာ်မ့ၣ်အူလံဘၣ်ဆၣ်နီၤ မ့မ့ၢ် casino တၢ်တၤကျိၣ်တၤစ့လီၢ် လၢသုးခိးကီၢ်ဆၢ ဒီးနီၤ တရူးထံဖိကီၢ်ဖိပာ်ဖှိၣ်မၤသကိးဝဲဒၣ်တဖၣ်အံၤန့ၣ် မ့ၣ်အူကပီၤ ကပီၤနီၤ ပှၤလဲၤဂဲၤလိာ်ကွဲ ကိးမုၢ်နံၤဒဲးလီၤအဂ့ၢ်န့ၣ်နီၤ မ့ၢ်လဲၣ်ပၣ်လီၢ်ကဝီၤကမျၢၢ်တဂၤစံးဝဲန့ၣ်လီၤ. အဝဲစံးဝဲလၢ မ့ၣ်အူတဟဲဘၣ်ဆၣ်ကအိၣ်လၢခံလါ မ့ၣ်အူတဟဲဘၣ်ကအိၣ်လၢခံလါန့ၣ်နီၤ လံအဃိန့ၣ် နဖံးအီၣ်မၤအီၣ်တၢ်တသ့နီတမံၤဘၣ်နီၤ. လၢမ့ၢ်လဲၣ်ပၣ်သဝီခိၣ်ထိးန့ၣ်နီၤ အိၣ်ဒီး casino လီၢ်တခါနီၤ BGF လူၢ် ခီဖျိ BGF အသုးကလၢၤကိနီၤ ဖဲသဝီပူၤအံၤန့ၣ်နီၤ ခးလီၤဝဲကျိဖးဒိၣ်လၢလဲၤခးတီၤတကပၤန့ၣ်ကိးမုၢ်နံၤဒဲးလီၤနီၤ. လၢအခးညါန့ၣ်ခးလီၤနီၤ ဘၣ်ဆၣ်မ့မ့ၢ်လၢ casino လီၢ်န့ၣ် အဝဲသ့ၣ် ပှၤသူဝဲ ပှ့ၤသူဝဲမ့ၣ်အူစဲးအဃိနီၤ မ့ၣ်အူဟဲမီၤနီၤနီၤ ပှၤတရူးဖိတဖၣ်န့ၣ် ဟးထီၣ်က့ၤလီၤအ့စ့လီၤနီၤ. အန့ၣ်န့ၣ် နမ့ၢ်လဲၤလၢ မ့ၢ်လဲၣ်ပၣ်န့ၣ်နီၤ မ့ၣ်အူကပီၤလၢ casino တၢ်ဂဲၤလိာ်ကွဲလီၢ်န့ၣ်ကိးမုၢ်နံၤဒဲးလီၤနီၤ. မ့ၢ်ဘၣ်တဲန့ၣ်နီၤ ဝ့ၢ်န့ၣ်ဒီးဖးသးခံက့မီၤနီၤနီၤ. ဘၣ်မနုၤလဲၣ်န့ၣ် လၢအဝဲတက့ခီန့ၣ် တၢ်ဒုးကဲထီၣ်နီၤ ပှၤစံၣ်လၢအံၤတကပၤခီန့ၣ် မ့ၣ်အူကပီၤသီၣ်တထြူၣ်ကိးမုၢ်နံၤဒဲးလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤနီၤ. လၢန့ၣ်အမဲာ်ညါ မ့ၢ်လဲၣ်ပၣ်သဝီ အ့ကၠ့မၠဲသဝီတဖၣ်န့ၣ်နီၤ ခီဖျိကီၢ်ကၠီၣ်တဲၣ် မၤတဲာ်ကွံာ်ဝဲဒၣ် မ့ၣ်အူအဃိနီၤ ပှၤသဝီဖိတဖၣ်တၢ်ဖံးတၢ်မၤတအိၣ်လၢၤဘၣ် ဘၣ်အိၣ်ကလီဝဲဒၣ်ဒ်န့ၣ်လီၤ. အဂ့ၢ်န့ၣ် အ့ကၠ့မၠဲသဝီဖိပိာ်မုၣ်တဂၤစံးဝဲန့ၣ်လီၤနီၤ. မ့ၣ်အူတဟဲဘၣ်ကအိၣ်လၢခံလါလံအဃိ မၤအီၣ်တၢ်တသ့နီတမံၤဘၣ်နီၤ, မ့ၢ်လဲၤမၤတၢ်လၢတရူး casino ဒုနီၤ ဘၣ်ဂီၢ်မးနီၤ, ဘၣ်ဆၣ်မ့ၢ်လဲၤမၤန့ၣ် တၢ်မၤလၢအဝဲသ့ၣ်အိၣ်န့ၣ်နီၤ, တူၢ်ဘၣ်ဒ်သိးအသးတဘံၣ်တဘၢဘၣ်, ဟံၣ်ဖိဃီဖိ တၢ်လုၢ်အီၣ်နီၢ်ခိသးသမူတဘၣ်ဂီၢ်ဘၣ်ဆၣ်, ယတအဲၣ်ဒိးမၤတၢ်မၤလၢ casino ဘၣ်နီၤ, ပှၤအိၣ်ဖဲအံၤအါဒၣ်တက့ၢ်န့ၣ်နီၤ, တ့ဝဲဒၣ် တ့ဝဲဒၣ်နီၤ CI လံၣ်ဘျီနီၤ, အခီပညီမၤန့ၢ် passport လံၣ်နီၤ, လဲၤထီၣ်မၤတၢ်လၢ ဘီကီးမးနီၤန့ၣ် မ့မ့ၢ်လၢတၢ်မၤ လၢအိၣ်ဖဲသဝီပူၤတဖၣ်အံၤခီန့ၣ်နီၤ, နမၤတၢ်မၤဒီးနဒိးန့ၢ်ဘၣ်စ့န့ၣ် တကးလိာ်သးဘၣ်အဂ့ၢ်န့ၣ်နီၤ, စံးဝဲ KIC ကညီတၢ်ကစီၣ်န့ၣ်လီၤနီၤ. လၢမၠၣ်ဝတံၤကလံၤစိး ရွှေကုက္ကိုလီၢ်ကဝီၤ ဒီးနီၤ မၠၣ်ဝတံၤကလံၤထံး အ့ကၠံမၠၣ် လီၢ်ကဝီၤတကပၤန့ၣ်နီၤ, မ့ၣ်အူလၢ တၢ်ဟံးန့ၢ်အီၤလၢကီၢ်ကၠီၣ်တဲၣ်အပူၤအံၤန့ၣ် စးထီၣ်ဖဲအပူၤကွံာ် လါယူၤ 5 သီ မုၢ်နၤခီအဆၢကတီၢ်န့ၣ်နီၤ, ကီၢ်ကၠီၣ်တဲၣ်တကပၤမၤတဲာ်ကွံာ်ဝဲဒၣ် မ့ၣ်အူလံန့ၣ်လီၤနီၤ. ဒ်န့ၣ်အသိး casino တၢ်တၤကျိၣ်တၤစ့လီၢ် လၢအိၣ်ကီၢ်ဆၢဒီတကျိၤအံၤသ့ၣ်တဖၣ်န့ၣ်နီၤ, မ့ၢ်တၢ်လီၢ်လၢတၢ်မူၤတၢ်ဘှီးနီၤ, ပှၤကူလဲၤမၤကၤပှၤကညီ တၢ်ကိးလံၣ်ကိးလီ လံၣ်အီၣ်ပှၤလၢ online ပူၤ တၢ်ဖံးတၢ်မၤတဖၣ်အံၤ အိၣ်ဝဲအါမးအသိး သုးဟံးန့ၢ်တၢ်စိတၢ်ကမီၤ အကတီၢ်ပူၤအံၤနီၤ, ဘၣ်ဃးတၢ်ဖံးတၢ်မၤ လၢအတဖိးသဲစးတဖၣ်ရၤလီၤသးဟဲအါထီၣ်ဝဲဒၣ်ကွ့ၢ်ကွ့ၢ်အဂ့ၢ်န့ၣ်နီၤ, လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤနီၤ. တကီၢ်ခါအံၤ ပယီၤအံၤနီၤ လၢကထီၣ်ဟံးန့ၢ်က့ၤကဒါက့ၤဝဲ လဲၤခးတီၤ သုးကလၢၤအံၤအဂီၢ်န့ၣ် အဝဲသ့ၣ်န့ၣ် သုးကျိၤဟဲထီၣ်ဝဲဒၣ်လၢပျီပူၤတကးဒံးဘၣ် ခးလီၤဝဲကျိဖးဒိၣ် ကဘီယူၤစ့ၢ်ကီးန့ၣ် ဟဲခးလီၤတၢ်ဘၣ်ဆၣ်နီၤ အဝဲသ့ၣ်တကပၤဒၣ်ဝဲသံဘၣ်ဒိဝဲ ဘၣ်ထံးဝဲအါဂ့ၢ်န့ၣ်နီၤ, ဟီၣ်ကဝီၤဂံၢ်ခီၣ်ထံးတၢ်ကစီၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. အခါန့ၣ် ဘၣ်ဃးလၢလဲၤခးတီၤလီၢ်ကဝီၤယနီၤ, ဒ်သိးပတဲန့ၣ် လဲၤခးတီၤလီၢ်ကဝီၤန့ၣ် တဲဝဲဒၣ် ဝ့ၢ် မ့ၢ်လဲၣ်ပၣ် ဝ့ၢ်တဖျၢၣ်န့ၣ် အိၣ်ခံက့နီၤ, ပှၤတဲအိၣ်ခံက့ဒီး အဝဲတက့န့ၣ် တၢ်ဒုးကဲထီၣ်အဝဲတက့ဃီန့ၣ် တရူးသ့ၣ်တဖၣ်န့ၣ် အိးထီၣ် casino န့ၣ် ဆီၣ်သထြူၣ်ဒီနံၤဒီနၤလီၤ. တၢ်ကိၢ်တၢ်ဂီၤတအိၣ်ဘၣ်ခီပညီနီၤ, မ့ၢ်အဝဲတပာ်တၢ်ဒုးကဲထီၣ်မးနီၤ, နဘၣ်ယူၤန့ၣ်ဒီးဒိယံၤလီၤတဲာ်န့ၣ် တဖျၢၣ်ခံဖျၢၣ်န့ၣ် တရူး အဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် တရူးဒီး ဟဲမၤအီၣ် မုၢ်ကျိၤဝဲၤကွာ်လၢဝဲဒၣ်ကညီကီၢ်စဲၣ်ပူၤဒီး ဟဲမၤလၢတၢ်တၤကျိၣ်တၤစ့ ဟဲမၤလၢ ဆါအီၣ်ပှၤကူပှၤကညီနီၤ, တၢ်ကစီၣ်န့ၣ်လၢပူၤတ့ၢ်မနီၣ်ဘၣ်နီၤ, ပှၤကညီန့ၣ် ဖီၣ်မုၢ်ချံန့ၣ် ဟံးန့ၢ်ဝဲကလ့ၢ်န့ၣ် ဆါဝဲကလ့ၢ်မးနီၤ, ဆါဝဲသူၣ်ဆါဝဲသး, တၢ်ကျါန့ၣ် ဆါန့ၢ်ခဲလၢာ်တုၤလၢမဲာ်ချံမးနီၤ, မ့ၢ်ပှၤကညီက့ၢ်အဂီၢ်န့ၣ် ပှၤဆါန့ၢ်ခဲလၢာ်လီၤ. ကန့ၣ်အဃိန့ၣ် ဟဲမၤအၢမၤနးဝဲဒၣ်လၢပှၤကညီကီၢ်ပူၤနီၤ, ဟဲမၤလၢပှၤကညီကီၢ်စဲၣ်ပူၤ, ဟဲမၤဝဲဒၣ်ပှၤကညီ ဝဲဒၣ်ကလုာ်ဒူၣ်ဖိပှၤကညီဖိနီၤ, ကန့ၣ်အဃိန့ၣ် နဘၣ် share ဟုၣ်ဒီးန့ၣ် နဘၣ် share ဝဲဒၣ်ဒုၣ်ဒါသုးမီၤစိရိၤဘၣ်, တရူးကျါန့ၣ် နဘၣ် share ဟုၣ်အီၤ, နဘၣ်မၤပျးနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ပဖျါဝဲတခါန့ၣ်လီၤနီၤ. တၢ်လၢပှၤတၢ်ဒုးကဲထီၣ်ပှၤဘၣ်စံးဘၣ်ဃ့ၢ် ပှၤအိၣ်အိၣ်ဆိးမးတသ့ဘၣ်နီၤ, အဝဲဒၣ်သ့ၣ်ဂီၤန့ၣ်မၤဝဲဒၣ်ဒီး casino န့ၣ် တ့ထီၣ်အလီၢ်ကျဲန့ၣ် ဖျိလီၤအဂီၢ်န့ၣ် ပှၤန့ၣ် တလီၤဆီဒီးလၢခူဒိၣ်ဝ့ၢ်ဒိၣ်ဘၣ်နီၤ, တၢ်န့ၣ်အိၣ်ခံကထၢသၢကထၢ လွံၢ်ကထၢ လွံၢ်ကထၢနီၤ, သၢကထၢနီၤ, သၢကထၢ, အတၢ်ဂီၤန့ၣ်ဖျါန့ၣ်သၢကထၢ, တၢ်ဖးဒိၣ်ဖးထီလၢလဲၣ်လီၤနီၤ. အဝဲအံၤတၢ်ကစီၣ်န့ၣ် ပာ်ဖျါယၤန့ၣ်သိးတဲပျဲယၤ မုၢ်မီသရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလၢစံးဘျုးဘၣ်မုၢ်မီသရၣ်သမါလၢကွၢ်ယတၢ်ကစီၣ်ဆူလၢကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.